န့ၣ် အဝဲတအိၣ်လၢ KTLA လၢၤဘၣ်. အဝဲက့ၤဆီတလဲက့ၤ ဘဲဒံစ့ န့ၣ် ဖးယံာ်လံ. ဘၣ်ဆၣ်သနာ်က့န့ၣ် ခီဖျိလၢလီၢ်ကီၢ်ဒံးတၢ်ဆီၣ်ထွဲမၤစၢၤလၢ KTLA ကမျၢၢ်အိၣ်ဒံးအဃိသတးန့ၣ် အဝဲဒၣ်ပာ်က့ၤအမံၤလၢ KTLA အပူၤ, ဝဲန့ၣ်ယပာ်ဖျါထီၣ်ဝဲပျီပျီရှဲရှဲအဃိသတးန့ၣ်နီၤ, နီတဂၤအိၣ်လၢ Australia ခီဖျိလၢဖးသီခါတဂၤဝဲန့ၣ် လၢအဝဲဒၣ်နီၢ်အဲန့ၣ် တဲလီၤတၢ်လၢ social media ပူၤလၢသုးခိၣ်အဲၣ်စ့ဝါန့ၣ် လိၣ်ဝဲဒၣ် drone ခံဘ့ၣ်အဃိသတးန့ၣ် နီတဂၤန့ၣ်အိၣ်လၢ Australia န့ၣ် မၤစၢၤအါလၢ အဝဲဒၣ်စ့ယိၤန့ၣ်ခံကလးဘျဲၣ် ဆှၢလီၤဝဲဒၣ်လၢသရၣ်ဖိလါအိၣ် ဒီးသရၣ်ဖိလါနီၤ မ့ၢ်ဆှၢန့ၢ်အစ့တထံၣ်ဃီန့ၣ် ဆှၢဃီတထံၣ်ဃီတထံၣ်ဃီလီၤနီၤ လၢအဝၤဘၣ်ပူၤန့ၣ်. အဃိန့ၣ် ဖဲလၢဖဲန့ၣ်အဆၢကတီၢ်န့ၣ်နီၤ ယတဲလီၤ ရှင်းပြက့ၤ အဲၣ်စ့ဝါအတၢ်ပာ်သူၣ်ပာ်သးလၢ KTLA အဖီခိၣ်ဝံၤအလီၢ်ခံန့ၣ်နီၤ နီတဂၤန့ၣ် အဝဲစဲးဖိက့ၤလၢသုးခိၣ် အဝဲဒၣ်လၢသရၣ်ဖိလါအိၣ်တထံၣ်ဃီလီၤ. တဲက့ၤဝဲဒၣ်လၢ သး သုးခိၣ်အဲၣ်စ့ဝါန့ၣ် အတၢ်တအိၣ်လၢ KTLA အပူၤဘၣ်အဃိန့ၣ် သးသ့ၣ်ညါတၢ်နီၤစးမး မ့ၢ်စ့တခါန့ၣ် နလွဲန့ၢ်အဲၣ်စ့ဝါဝံၤလံဧါ စံးဝဲဒၣ်. ဘၣ်သရၣ်ဖိလါဒုးတဲလၢလွဲဝံၤလံ, နလွဲမ့ၢ်ဂ့ၤဒုးသးမၤတဘၣ်နီတမံၤလၢၤဘၣ်မး. အခီပညီတၢ်စံးတၢ်ကတိၤဝဲန့ၣ် မ့တမ့ၢ်အဲၣ်စ့ဝါအိၣ်လၢ KTLA အပူၤဘၣ်န့ၣ် အဝဲတသူၣ်အိၣ်သးအိၣ်ဝဲဒၣ်အဲၣ်စ့ဝါလၢတၢ်ဆီၣ်ထွဲမၤစၢၤအဖီခိၣ်ဘၣ်န့ၣ် ဖျါပျီပျီရှဲရှဲလီၤနီၤ. ခံခါတခါန့ၣ် တနံၤညါစ့ၢ်ကီးနီခံဂၤသၢဂၤဟဲစဲးဖိလၢယအိၣ် ဒီးဟဲဆှၢန့ၢ်ယၤတၢ်ကလုၢ် လၢတဲယၤလၢ ဖိဒိၣ်မုၣ်နတဲဒၣ်အဲၣ်စ့ဝါတၢ်ဂ့ၢ်တခါန့ၣ် မ့ၢ်နီၢ်ကီၢ်ဧါ, မ့မ့ၢ်နီၢ်ကီၢ်ခီဒုန့ၣ် သးဝဲဒုးသးကဘၣ်ပာ်ပတုာ်သးတၢ်ဆီၣ်ထွဲမၤစၢၤလီၤ. သးဆီၣ်ထွဲမၤစၢၤအဲၣ်စ့ဝါန့ၣ် တမ့ၢ်လၢအကလဲၤဒုးန့ၢ် အဝဲဒၣ်ယၤနၤအတၢ်မၤတမ့ၢ်ဘၣ်, အကလဲၤမၤန့ၢ် NCA အဖိယံၤဒုန့ၣ်တၢ်မၤတမ့ၢ်ဘၣ်. အဃိသတးန့ၣ် မုၢ်ဂၤနာ်က့ စ့လၢအိၣ်လၢမုၢ်ဂၤအိၣ်တခါအံၤန့ၣ် အဝဲဒၣ်ထီၣ်ဘးလၢ စ့လၢအိၣ်လၢမုၢ်ဂၤအိၣ်တခါအံၤ လၢသးဆါန့ၢ်အဲၣ်စ့ဝါတၢ်မ့ၢ်ဂ့ၤတဲဒၣ်ဒီး သးဟးဃုန့ၢ်အီၤတၢ်ဆီၣ်ထွဲမၤစၢၤလၢအကဒုးဒၣ်အဂီၢ်န့ၣ် မ့ၢ်န့ၢ်စ့တခါဒုး သးကဘၣ်ဆှၢဒံး သးတဘၣ်ဆှၢဒံးဘၣ်ခီဒုန့ၣ် တဲမုၢ်ဂၤထံ ယဲအံၤတဲမုၢ်ဂၤယၤဒုးတမ့ၢ်လၢမုၣ်ကီၤလံၢ်ဘၣ်. နသးမ့ၢ်အိၣ်အဲၣ်စ့ဝါန့ၣ် ဆှၢခီ, အိၣ်လၢ KNLA ဂ့ၤ အိၣ်လၢ KTLA ဂ့ၤ နသးမ့ၢ်အိၣ်ဒံးအီၤန့ၣ် ဆှၢခီ. ယဲယၤဒုးမ့ၢ်အိၣ်လၢ KTLA ဘၣ်ဒုးယတဆှၢလၢၤဘၣ်. ဝဲန့ၣ်န့ၣ် ပျီပျီရှဲရှဲလီၤနီၤ. ဘၣ်မနုၤအဃိသတးလဲၣ်န့ၣ် တၢ်လၢထံဖိကီၢ်ဖိကမျၢၢ်န့ၣ် တဘၣ်လံၣ်အီၤဘၣ်. နလံၣ်အီၤန့ၣ် ဒ်သိးဒီးလၢနမၤကၢ်က့ၤနခီၣ်လီၤအဃိန့ၣ် အဲၣ်စ့ဝါယအဲၣ်ဒိးတဲနၤတစဲးဖိ. ဒီးတကးဒံးဘၣ်န့ၣ်နီၤ ဖဲလၢတနံၤဃီဃီသရၣ်ဖိလါကိးဖိလၢအိၣ်ဖဲမဟါကအဆၢကတီၢ်န့ၣ် သရၣ်ဖိလါတဲအီၤ အဲၣ်စ့ဝါနမၤတၢ်န့ၣ် ကဲလၢယထံၣ်နထံၣ်လၢတၢ်ကစီၣ်ပူၤန့ၣ် ဟဲလီၤ ယကသံကွၢ်နၤလၢနကစၢ် မ့ၢ်နကတဲယၤ အဲၣ်စ့ဝါတဲဝဲ ဘျီဒ်န့ၣ် ကၠီသရၣ်ဖိလါန့ၣ်တဲအီၤလၢ နသ့ၣ်ညါနီၤ နဒုးတၢ်တဘျီညါအံၤန့ၣ် ပှၤ KTLA ကမျၢၢ်သ့ၣ်တဖၣ်န့ၣ် ဆီၣ်ထွဲနၤ, တမ့ၢ်လၢ နလဲၤဒုးတၢ်တဘျီညါ တမ့ၢ်လၢအဝဲဒၣ် ပှၤ KNLA သ့ၣ်တဖၣ်န့ၣ် ဆီၣ်ထွဲနၤဘၣ်. ထံပှၤကညီလၢထံကီၢ်သၢဘ့ၣ်တဘ့ၣ်ဆီၣ်ထွဲနၤအဃိသတးန့ၣ် ဒ်သိးဒီးအဝဲသ့ၣ်ဘၣ်သးဝဲန့ၣ် နတမၤထွဲဘၣ်မ့ၢ်နီၤ. အဃိ အဝဲသး သုးခိၣ်အဲၣ်စ့ဝါန့ၣ် အတၢ်တဲန့ၣ်ဆၢတလ့ၣ်လီၤ. အတဲဆၢဝဲဒၣ်သရၣ်ဖိလါကလဲၣ်န့ၣ်နီၤ. တဲဆၢဝဲဒၣ်ဒ်လဲၣ်န့ၣ် တဲဝဲဒၣ် ပှၤဒုးတၢ်နံၣ် 70 ဘျဲၣ်လၢအပူၤကွံာ်န့ၣ် ပှၤကညီလၢထံချၢကီၢ်ချၢ ပှၤကညီလၢကီၢ်သၢဘျဲၣ်တဆီၣ်ထွဲမၤစၢၤမုၢ် ကီၢ်သူလ့ၤတလီၤပှီၢ်မုၢ် တဲဝဲဒၣ်. အံၤခဲခဲအံၤမး ကီၢ်သူလ့ၤ ခဲခဲအံၤလၢပှၤထံချၢကီၢ်ချၢတထီၣ်ဆီၣ်ထွဲလၢမၤစၢၤဘၣ်အဃိန့ၣ် ကီၢ်သူလ့ၤကလီၤပှီၢ်န့ၣ် ဆိကမိၣ်တဂ့ၤ တဲဒၣ်. သးဘျီဒုန့ၣ် တဲပၠးဝဲဒၣ် သးတလီၢ်ကီပှၤထံချၢကီၢ်ချၢအတၢ်ဆီၣ်ထွဲမၤစၢၤဘၣ် တဲဝဲဒၣ်. သးန့ၣ် သးမၤ သးအဝဲအဲၣ်ဒိးတဲဒၣ်လၢ အီၤန့ၣ် အတၢ်ဆီၣ်ထွဲမၤစၢၤ အဝဲဒၣ်ပကတဲလဲၣ် ပှၤဆၢထၢၣ်လၢအအိၣ်လံမး. အဃိန့ၣ် ဒီပုၢ်ဝဲၢ်လၢထံချၢကီၢ်ချၢကိးဂၤဒဲး အဝဲန့ၣ်န့ၣ် အဝဲ သုးခိၣ်အဲၣ်စ့ဝါအကစၢ်တၢ်တဲဟဲထီၣ်လၢအထးခိၣ် ဒီးသုးခိၣ်အဲၣ်စ့ဝါအတၢ်ပာ်သး တဲသုပျီပျီရှဲရှဲလီၤနီၤ. အတလီၢ်ကီပှၤကညီလၢထံကီၢ်သၢဘ့ၣ်တဘ့ၣ်အတၢ်ဆီၣ်ထွဲမၤစၢၤဘၣ်. ဒီးတကးဒံးဘၣ်န့ၣ် တဲဝဲဒၣ်လၢအပူၤကွံာ် ကီၢ်သူလ့ၤဒုးဒၣ်အနံၣ် 70 ဘျဲၣ်န့ၣ် ပှၤလၢထံချၢကီၢ်ချၢတဆီၣ်ထွဲမၤစၢၤမုၢ် ဒီးကီၢ်သူလ့ၤတလီၤပှီၢ်မုၢ် တဲဝဲဒၣ်. အဃိန့ၣ် ဖျါပျီပျီ ခဲခဲအံၤန့ၣ် ဟဲတဲသုန့ၣ် သုးခိၣ်အဲၣ်စ့ဝါတၢ်ပာ်သးလၢကမျၢၢ်ဖီခိၣ်န့ၣ် ပျီပျီရှဲရှဲလီၤ. သုမ့ၢ်နာ်အီၤယၤဘၣ်တခီဒုန့ၣ် သုကစၢ်လၢအကစၢ် သုးခိၣ်အဲၣ်စ့ဝါနာ်က့အကစၢ်မ့ၢ်ဘၣ်သးထီၣ်ရှင်းဘၣ်သးတၢ်ဂ့ၢ်ဖဲလၢယတဲတခါအံၤဟီဒုန့ၣ် ထီၣ်ရှင်းန့ၣ် သက်သေအိၣ်ခဲလၢာ်လီၤ. အဃိန့ၣ် တမ့ၢ်လၢပတဲအၢတဲသီ ပတဲဆါအီၤနီတမံၤဘၣ်. ဘၣ်ဆၣ်သနာ်က့ဒီး ခီဖျိလၢအတၢ်ပာ်သးဒ်န့ၣ်အဃိန့ၣ် ပအဲၣ်ဒိးလၢထံဖိကီၢ်ဖိကမျၢၢ်ကိးဂၤဒဲးသ့ၣ်ညါထွဲ ဒီးအဝဲဒၣ် သ့ၣ်ညါထွဲဒီးအဝဲဒၣ် ဒ်သိးဒီးလၢ ကသ့ၣ်ညါဒၣ်အဲၣ်စ့ဝါအတၢ်ပာ်သူၣ်ပာ်သးမ့ၢ်နီၤ. ဒီးဖဲလၢအပူၤကွံာ်ခံသီန့ၣ် နီၢ်အဲလၢ ဖးသီခါ တဲလီၤတၢ်လၢ လဲခိၣ်လၢအလိၣ်ဘၣ် drone လိၣ်ဘၣ်တၢ်အီၣ်တၢ်အီ လိၣ်ဘၣ်တၢ်ဆီၣ်ထွဲမၤစၢၤ နသု နသုခိၣ်နၢ်ခီဒ်န့ၣ် တဲလၢလၢတလီၢ်ကီဘၣ် တၢ်ဆီၣ်ထွဲမၤစၢၤလၢထံချၢကီၢ်ချၢလၢာ်ဒီး နသုထီၣ်လၢလဲၤခိၣ်သုဃ့တၢ်ဆီၣ်ထွဲမၤစၢၤမၤမနုၤလဲၣ်. ဟါ တၢ်လၢအစ့ဝါအတၢ်ပာ်သးတခါန့ၣ် သုတဘၣ်လိၣ်ဆိကမိၣ်လၢစကဲမူတဲကြီတၢ်ဘၣ်, ယတတဲကြီတၢ်ဘၣ်နီၤ. တၢ်တဲတခါအံၤခီဖျိလၢ ယနၢ်ဟူတနံၤညါအံၤ မ့ၢ်တကးဘၣ် ဖဲဝဲဒၣ်လီၤ အဃိန့ၣ်ယတဲ အဃိသတးန့ၣ် ဒီပုၢ်ဝဲၢ်သ့ၣ်, အဲၣ်စ့ဝါန့ၣ် အတဲဘၣ်မနုၤအဃိသးလၢအသူၣ်ဆူၣ်သးဆူၣ်လၢလၢ အဝဲတလီၢ်ကီလၢၤပှၤကီၢ်သၢဘ့ၣ်တဘ့ၣ်အတၢ်ဆီၣ်ထွဲမၤစၢၤန့ၣ် အမ့ၢ်အီၤလၢမံမိၢ်လၢအိၣ်လံ, ယၤနၤအိၣ်လံ, ယၤနၤအိၣ်လံ, ဒီး ဘိကၠီနံၤနာ်က့အိၣ်လံ. အဃိသတးန့ၣ် အတလိၣ်ဘၣ်ဝဲတၢ်ဆီၣ်ထွဲမၤစၢၤလၢထံချၢကီၢ်ချၢဘၣ်. ဘၣ်ဆၣ်သနာ်က့ဒီး ပကအိၣ်ခိးကွၢ်ဒီး တယာ်ဆိကမိၣ်ထံကဒါ လၢ ခဲခဲအံၤသုးခိၣ်အဲၣ်စ့ဝါနၤန့ၣ်မး နကဆီၣ် နကဒိးနဲၣ်သုးခိၣ်ကျၢၢ်နဒါလၢနစုနၢတဘိ, ခဲခဲအံၤန့ၣ် ခီဖျိတၢ်လၢထွံၣ်န့ၣ်မး ပကဲသိးပှၤဘုၣ်အီၤကဘှါန့ၣ် ပှၤဒုးအီၣ်တၢ်လၢတၢ်ဖံးတၢ်ညၣ်, ပှၤကညီန့ၣ် ကဲသိးပှၤဘုၣ်အီၤကဘှါန့ၣ် ပှၤဟ့ၣ်အီၤလၢကျိၣ်လၢစ့. အဃိသတးန့ၣ် နမ့ၢ်ဘှါလံဘျီဒ်န့ၣ်နီၤ, ခဲခဲအံၤနဒိးနဲၣ်သုးခိၣ်ကျၢၢ်နဒါလၢနစုနၢတဘိ, ခဲကၢၤန့ၣ် နပျဲၢ်လၢခံ တၢ်အီၣ်တၢ်အီမ့ၢ်တလၢပှဲၤ, နပျဲၢ်လၢနဝဲဒၣ်န့ၣ် အဝဲတၢ်ကျိချံကျိဝၣ်မ့ၢ်တလၢပှဲၤဘၣ် မုၢ်တနံၤန့ၣ် နယၤနၤလၢနမူဂ့ၤလၢနဘိကၠီနံၤ မ့ၢ်တဆီၣ်ထွဲမၤစၢၤနၤဘၣ်ခီဒ်န့ၣ်, ဒ်သိးဒီးနဒိးနဲၣ်သုးခိၣ်ကျၢၢ်နဒါ နစုတဘိန့ၣ် နပျဲၢ်ကဒိးနဲၣ်နၤလွံၢ်ဘိလၢအအိၣ်တ့ၢ်လၢနအိၣ်ဒံးန့ၣ် နဝဲတိၢ်နီၣ်ဃာ်အဲၣ်စ့ဝါ တိၢ်နီၣ်ဃာ် ပာ်ထီၣ်ထီလီၤနသးတဂ့ၤ အဲၣ်စ့ဝါ, နထီၣ်တုၤလၢဒုးယၤခိၣ်န့ၣ် ခီဖျိလၢလၢပှၤဒိးထီၣ်နၤအဃိန့ၣ်လီၤ. သ့ၣ်ညါလီၤနသး ကဲသိးဒီးလၢနတဲလၢနတလိၣ်ဘၣ်လၢကမျၢၢ်လၢထံချၢကီၢ်ချၢဘၣ်န့ၣ် ယသးခုဒိၣ်မး. Who told you? You wanna know? ကအဲၣ်စ့ဝါန့ၣ် တၢ်တဲလၢစကဲမူတဲလီၤန့ၣ် စကဲမူလံၣ်တၢ်ဧါ, စကဲမူတဲတၢ်ယိယိတီတီဧါန့ၣ် လဲၤကးကစၢ်န့ၣ်, ပမ့ၢ်လံၣ်တၢ်ဒုး ပတမၢပတတဲလီၤလၢ live ခိၣ်ဘၣ်. တလိၣ်ဟဲ question ယၤဘၣ်. နပှၤ အဃိသတးန့ၣ် ယလဲၤကွၢ်ဘၣ် သုးရ့ၣ်တရ့ၣ်ဘၣ်တရ့ၣ်လၢ KNLA ပူၤန့ၣ်မး တလၢတပှဲၤဘၣ်. အတလၢတပှဲၤဘၣ်ရၤန့ၣ် ပ KTLA တၢ်ကရၢကရိဒံးအိၣ်ဒီဒူၣ်, အီၣ်ဘၣ်တၢ်တဝံၣ်တဆၢဘၣ်အိၣ်ဒီဒူၣ်, နးန့ၢ်မးဒီး ပဝဲပ KTLA မးန့ၣ် အိၣ်ဒီဒူၣ် ယတဲနၤ, နဝၤ အဲၣ်စ့ဝါန့ၣ် ခဲခဲအံၤန့ၣ် ပှၤသိအီၣ်နၤလီၤ အဲၣ်စ့ဝါ. တၢ်လၢယၤနၤအဂ့ၢ်န့ၣ် နသ့ၣ်ညါ, တၢ်လၢမူဂ့ၤအဂ့ၢ်န့ၣ် နသ့ၣ်ညါ, နအိၣ်ဘၣ်သုးက့ဃု နဒုးဘၣ်တၢ်လီၤအီၣ် မၤအၢမၤသီတၢ်ထဲလဲၣ်ထဲလဲၣ် နသ့ၣ်ညါ, ဘၣ်ဆၣ်သနာ်က့ ပှၤဘုၣ်နၤဘှါဒီး နတၢ်ဝဲန့ၣ် နတၢ်ဘူၣ်နတၢ်တီၢ်လၢနကစၢ်လီၤ. ခဲခဲအံၤန့ၣ် ပှၤမၢနလဲၤလီၤတၢ်ဒုးန့ၣ် ယီၤမး, ပလီၢ်နသးတစဲးဖိ, ပှၤမၢနလဲၤလီၤတၢ်ဒုးယီၤမးန့ၣ်န့ၣ် မ့ၢ်ပှၤကကူၣ်သံနၤခီဧါ, မ့ၢ်ပှၤတီပှၤလိၤလၢနဖီခိၣ်ဧါန့ၣ် ပလီၢ်နသးအဲၣ်စ့ဝါ နဝၤ. နတဘၣ်လိၣ်ဒိးနဲၣ် ဘျီဒ်န့ၣ် ပှၤတဲလၢနၤပှဲၤဂၤလဲၣ် နတဲအီၤသုးခိၣ်ကျၢၢ်ဂ့ၢ်လၢတဆီၣ်ထွဲမၤစၢၤနၤဘၣ်. KTLA ကမျၢၢ်ဆီၣ်ထွဲမၤစၢၤနၤန့ၣ် မ့တမ့ၢ်သုးခိၣ်ကျၢၢ်နဒါမဲာ်သၣ်, မ့တမ့ၢ်သုးခိၣ်ကျၢၢ်နဒါအတၢ်ရဲၣ်တၢ်ကျဲၤဘၣ်န့ၣ် မတဂၤမးတဆီၣ်ထွဲနၤဘၣ် သ့ၣ်ညါလီၤနသး. နၤန့ၣ်လၢညါခါန့ၣ် ပှၤတသ့ၣ်ညါနၤနီတဂၤဘၣ်န့ၣ် သ့ၣ်ညါလီၤနသး. နဟဲ နအိၣ်လၢဘီကီး နဟးကဲနၢ်လဲ နတပိာ်ကျံနပိာ်ကျိၤ နတကျၢၤသံတကျၢၤခီတၢ်နီတမံၤမံၤဘၣ်. ဝံၤန့ၣ် နအိၣ်ဘီကီးတဘူၣ်လၢၤဘၣ်န့ၣ် နဟးက့ၤလီၤလၢဖုဘၣ်ဝါအိၣ်န့ၣ် ဖုဘၣ်ဝါဘၣ်မၤစၢၤနၤ ဒိးထီၣ်နၤသုးတၢ်မၤလိ ဝံၤဘျီဒ်န့ၣ် ပှၤမၤအိၣ်ထီၣ်န့ၢ်နမံၤဘျီန့ၣ် နကယီၤကဒါဘီန့ၣ် နကစီၤကၤကဒါခိၣ်နၢ်လၢအမၤစၢၤဘၣ်နၤ ဘုၣ်လီၤနၤယဲသိးဒီးထွံၣ်န့ၣ် စုနၢတဘိထီဘိန့ၣ် တိၢ်နီၣ်ဃာ်လၢနခိၣ်နူာ်ကိးပူၤန့ၣ် အဲၣ်စ့ဝါ, စုနၢတဘိလၢနဒိးနဲၣ်ကဒါ နသုးခိၣ်သုးနၢ် လၢအဆီၣ်ထွဲမၤစၢၤနၤ မၤစၢၤဘၣ်နၤန့ၣ် နက့ၤဒိးန့ၢ်အီၤစုတဘိန့ၣ် စုလွံၢ်ဘိန့ၣ် ခဲကနံၣ်န့ၣ် နပျဲၢ်သ့ၣ်တဖၣ်န့ၣ် ကက့ၤဒိးန့ၢ်ကဒါနၤ, နကဂိၤလၢ်ကဒါ အဂိၢ်စိၤဒၣ်ပဝဲမကူဘူး တူၢ်နီၣ်ဃာ် အဲၣ်စ့ဝါ ဒ်သိးဒီးနတဲလၢနတလိၣ်ဘၣ်ပှၤကညီလၢထံချၢကီၢ်ချၢတၢ်ဆီၣ်ထွဲမၤစၢၤဘၣ်န့ၣ် အိၣ်ဒၣ်ဝဲတကဲန့ၣ် ယကကွၢ်ပၠးစၢ်ကွၢ်တထံၣ် မ့ၢ်နကလဲၤတုၤဖဲလဲၣ် အဲၣ်စ့ဝါ ပှၤဘၣ်သးမၤလီၤပှီၢ်ဘၣ်သး KTLA တၢ်ကရၢကရိန့ၣ် ပှၤကွဲက့ၤနၤ ဘၣ်မနုၤအဃိသတးလဲၣ် ခီဖျိလၢနဒုးတၢ်အဃိန့ၣ် ခီဖျိလၢ KT ခီဖျိလၢ KNLA သုးသ့ၣ်တဖၣ်န့ၣ် ဒုးတၢ်လၢ အဝဲ ခိၣ်နၢ်တၢ်တဲဖးလၢ် ခိၣ်နၢ်မ့ၢ်မၤ စံးဘှါယ့တၢ်ဒုးဒီး အဝဲသ့ၣ်ဘၣ်ဒုးစံးဘှါယ့တၢ်ဒုးလီၤ. နဲနၤဟီဒ်နကဒုးဝဲပျၢ်ပျၢ်သးသးအဃိသတးန့ၣ် ပှၤကွဲန့ၢ်လွဲန့ၢ်နၤ ခီဖျိလၢနတၢ်ကူၣ်ဘၣ်ကူၣ်သ့တလၢပှဲၤဘၣ်အဃိန့ၣ် ပှၤကွဲန့ၢ်လွဲန့ၢ်လၢထံရူၢ်ကီၢ်သဲးတၢ်စံးတၢ်ကတိၤတစဲးတမှဲၤန့ၣ် နလွဲၤပိာ်ဝဲခံ ဘၣ်ဆၣ်သနာ်က့ဒီး တမ့ၢ်လၢနဖျဲးအဃိ တမ့ၢ်လၢနကျၢၤသံကျၢၤငါဒီဒူၣ်အဃိပှၤကွဲနၤဘၣ် သ့ၣ်ညါလီၤနသး နဟါ မုၢ်တနံၤန့ၣ် မ့ၢ်နလဲၤတၢ်ဒုးတဘျီညါအံၤန့ၣ် ပလီၢ်နသးလၢတၢ်ဒုးပျီပူၤန့ၣ်ဝံၤလီၤ. နတဘၣ်လီၢ်ပာ် နအိၣ်လၢတၢ်ဒုးပျီပူၤလံန့ၣ် နလဲၤဆဲးဘဲတစ့မတၤဒုဘဲတစ့န့ၣ် ခိၣ်နၢ်လၢလီၢ်ခၢၣ်သးနတဒိးသ့ၣ်ညါနီတဂၤဘၣ်. နမၤလၢနကစၢ်သး နအီၣ်ဖဲနကစၢ်သး နတဒိကနၣ်ခိၣ်နၢ်လၢတၢ်ဖီခိၣ်ကလုၢ်ဘၣ်. နဆိကမိၣ်လၢနကလဲၤထီၣ်လဲၤထီအဲၣ်စ့ဝါ ယကတဲနၤ တၢ်လၢမ့ၢ်ဘၣ်သးလဲၤဘၣ်သးလၢညါန့ၣ် လဲၤခီ မ့ၢ်ဘၣ်သးလဲၤလၢညါန့ၣ် လဲၤခီအဲၣ်စ့ဝါ. ဘၣ်ဆၣ်သနာ်က့ဒီး ခီဖျိလၢနတၢ်စံးတၢ်ကတိၤအဖီခိၣ်န့ၣ် နဂ့ၢ်နကျိၤနာ်က့ ဘၣ်တၢ်သ့ၣ်ညါလၢဟီၣ်ခိၣ်ဒီတဖျၢၣ်က့လီၤ. နပၢ်ယၤနၤတဂၤဝဲန့ၣ် ကဲပှၤဒ်လဲၣ်တကလုာ်လဲၣ်န့ၣ် နမၤသးဒ်သိးလၢနတသ့ၣ်ညါလၢၤဘၣ်. မ့ၢ်နတဲယၤနၤအဂ့ၢ်လၢညါခါန့ၣ် တနီၣ်ဘၣ်လၢၤဘၣ်ခွါ လၢညါခါန့ၣ် နဟးပိာ်ဖုဘၣ်ဝါခံ ဒ်သိးဒီးထွံၣ်ဖိကျံ ထွံၣ်ဖးကျံတဒုလီၤ, ထွံၣ်ဖိဆံးဆံးဖိတဒုလီၤ. အဟးပိာ်အဟၢကဲသိးဒီးအကစၢ်ခံဝဲဟးမူၤဝဲဒၣ်န့ၣ် ခဲခဲအံၤန့ၣ် ဖုဘၣ်ဝါတဂၤန့ၣ် အအိၣ်လၢအလီၢ်မံခိၣ်အတူၢ်ဘၣ်တၢ်ထဲထဲလဲၣ်န့ၣ် ဖဲအယ့ၢ်ပူၤန့ၣ် နဟးတဲအီၣ်ပၠးအဂ့ၢ်လၢ အီၣ်ဟုၣ်နကျိအီၣ်ဟုၣ်နက့ နစုတိာ်န့ၣ် နဆိကမိၣ်န့ၣ်လၢနလဲၤဒုးတၢ်ဒုး နစုတိာ်ဝဲအဲၣ်စ့ဝါ. တၢ်လၢအဲၣ်စ့ဝါအစုတိာ်န့ၣ် တမ့ၢ်လၢအလဲၤဒုးတၢ်ဒုးအစုတိာ်ဘၣ်. အမ့ၢ်အစုတိာ်လၢတၢ်ဒုးပျီပူၤ. ဘၣ်ဆၣ်သနာ်က့န့ၣ် ဘၣ်မနုၤလၢအစုတိာ်လဲၣ်. ဟးဆှဲးကသံၣ်ဒီသဒၢသး မ့ၢ်ဘျီဟးကမၣ်လၢပိာ်မုၣ်ပိာ်မၢၤအဃိသတးန့ၣ် အဒဲးဘး. တၢ်လၢနမ့ၢ်ဆှဲးကသံၣ်န့ၣ် နတဘၣ်ကမၣ်လၢပိာ်မုၣ်ပိာ်မၢၤဘၣ်. နကမၣ်လၢပိာ်မုၣ်ပိာ်မၢၤအဃိန့ၣ် အလဲၤတၢ်ဒုးန့ၣ် အဘၣ်ဒိဘၣ်ထံး အဲၣ်စ့ဝါန့ၣ် မၤပိာ်မုၣ်ပှဲၤဂၤလဲၣ်. မတၤတဲလဲၣ်လၢ social media ပူၤ, ပှၤတတဲနီတဂၤဘၣ်. အပာ်ဂ့ၤပာ်ဝါသး, မ့မ့ၢ်စးလိတဂၤန့ၣ် တဂ့ၤဘၣ်တထံၣ်န့ၣ် အဲၣ်စ့ဝါလူၤတၢ်ဂ့ၢ်တၢ်ကျိၤလဲလိာ်တကတၢၢ်လၢၤဘၣ်. စးလိမ့ၢ်အိၣ်ဒီးလၢ KTLA အပူၤန့ၣ် ယဲယကဟးထီၣ်လီၤ. ဟးထီၣ်ခီ, ခိၣ်နၢ်လၢအဂ့ၤန့ၣ်မး, ပပှၤတဂၤ ပသကိးတဂၤ, မ့ၢ်ဧါ, အတဂ့ၤဘၣ်. ပကဘၣ်သိၣ်လိာ်သးကယီကယီ, ပဘၣ်သိၣ်လိာ်သးကဒဲကဒဲ, တမ့ၢ်လၢဘၣ်ဆီၣ်တံၢ်မၤနၢၤလိာ်သးဘၣ်. ခိၣ်နၢ်တဂၤလၢမ့ၢ်ဆီၣ်တံၢ်မၤနၢၤကဒါအကစၢ်, အဝဲဒၣ်ကလုာ်ဒူၣ်အဝဲကစၢ်သကိးကဒဲကဒဲန့ၣ် ခိၣ်နၢ်ဝဲန့ၣ် ခီဖျိလၢအတၢ်ပာ်ထီၣ်ထီသးအိၣ်, ခီဖျိလၢခိၣ်နၢ်တဂၤဝဲန့ၣ် အတၢ်ထံၣ်ကမူၤထံၣ်ကမၣ်တၢ်အသးတကဆှီဘၣ်လၢအသကိးကဒဲကဒဲအဖီခိၣ်အိၣ်, ကဲသိးအဲၣ်စ့ဝါန့ၣ် နကွၢ်ဖဲကမျၢၢ်လၢ သုးခိၣ်စၢ်လိအတၢ်ဂ့ၢ် ကမျၢၢ်လၢသုးခိၣ်စၢ်လိအတၢ်ဂ့ၢ်ကဲထီၣ်သးန့ၣ်, အဲၣ်စ့ဝါ လဲၤလၢပှၤဟံၣ် လဲၤလၢပှၤကီၢ် ကလဲၤဖီၣ်အညီမတၤဒု, အဲၣ်စ့ဝါအပှၤလဲၤဒွဲၣ်အူပှၤကမျၢၢ်ဟံၣ်ခံဖျၢၣ်, မတၤတဂၤဘၣ်စ့လီၤ, ဖုသုးခိၣ်ကျၢၢ်နဒါဘၣ်စ့လီၤ. အဲၣ်စ့ဝါန့ၣ် အမံၤထီၣ်တထံၣ်ဧါလၢ social media လၢခိၣ် တထီၣ်ဘၣ်, သုထံၣ်ယၤန့ၣ် ထဲန့ၣ် အန့ၣ်မးန့ၣ် အဲၣ်စ့ဝါယကတဲနၤ နကဲထီၣ်ဒုးယၤခိၣ်အံၤမး ခီဖျိလၢနအိၣ်လၢ KTLA အပူၤအဃိလီၤ. ခီဖျိလၢဖုဘၣ်ဝါအဲၣ်ဘၣ်နၤ သုးခိၣ်ကျၢၢ်နဒါအဲၣ်ဘၣ်နၤအဃိန့ၣ် နထီၣ်ဘၣ်ဒုးယၤခိၣ်, နဟါ, နမ့ၢ်အိၣ်ဒံးလၢ KNLA KNDO န့ၣ် နတကဲတၢ်နီတမံၤဘၣ်, တပျ့ၤမးတပျ့ၤဘၣ်, သ့ၣ်ညါလီၤနသး, ပာ်ထီၣ်ထီနသးတက့ၢ်. ယကကွၢ်ပၠးစၢ်ကွၢ်, နလဲၤတၢ်မဲာ်ညါန့ၣ် နစံးမ့ၢ်ပျ့ၤ နမ့ၢ်ဟးက့ၤဘၣ်ဒ်န့ၣ် ယတဲနၤ, ယကကွၢ်စၢ်, နပၢ်ယၤန့ၣ်ကဒိးထီၣ်နၤပှဲၤပျ့ၤလဲၣ်, နပၢ်ယၤန့ၣ်ကပာ်ထီၣ်နၤကဲသိးဒီးကစီၤပၤ, ယကကွၢ်ပၠးစၢ်ကွၢ်, ဖဲလၢနအိၣ်လၢ KTLA ခါအံၤန့ၣ် နကဲကစီၤပၤ, နဟါ, နမ့ၢ်က့ၤလၢ နက့ၤလၢ KNLA နလဲၤဒုးဒၣ်နဟးက့ၤန့ၣ် ယကအိၣ်ခိးကွၢ်ပၠးစၢ်, နကကဲကစီၤပၤ နကကဲဖိၣ်ဃဲဧါ အိၣ်ခိးကွၢ်, နဟါ နမ့ၢ်ဘၣ်သးကဲဘၣ်သးဖိၣ်ဃဲခီဒုန့ၣ် တၢ်ဖံးတၢ်မၤလၢနမၤမုၢ်မဆါတနံၤညါအံၤ စဲးမး, သုးခိၣ်အဲၣ်စ့ဝါလံ, ဘၣ်လဲၤဘိးအဲၣ်စ့ဝါ စကဲမူစီၤကါလၢဒၣ် စကဲမူစီၤကါန့ၣ်ဒၣ် မဟုတ်ဘူး, စကဲမူကလည်း အမှန်တရား ချပြနေတာ, ကျေးဇူးရှင်ကို ပြန်စော်ကားတဲ့လူကလည်း တစ်ယောက်မှ အထင်မကြီးဘူး. ပှၤကညီတနီၤနာ်က့တဲ သုးခိၣ်အဲၣ်စ့ဝါဒီး အဝဲက့ၤလၢ KNLA ဒုးပယီၤလီၤ. ဒုး, အဲၣ်စ့ဝါကဒုးပယီၤလၢ စီးပွားရေး အဖီခိၣ်ဧါ, အဲၣ်စ့ဝါကဒုးပယီၤလၢ ပယီၤသုးမီၤစိရိၤကလီၤပှီၢ်ဧါ, အိၣ်ခိးကွၢ်ပၠး. ကက့ၤပီလီၤသးလၢယၤနၤန့ၣ် နအိၣ်ခိးကွၢ် ခဲခဲအံၤပှၤကဒိးဒုးအီၤ, ဟးက့ၤပၠးစါ တၢ်ဒုးတခါအံၤ စ့မ့ၢ်ပျံၤဒီးပျံၤ မ့ၢ်တပျံၤဘၣ် ဟးက့ၤပၠးစါ, အကလဲၤဒုးတၢ်ပှၤကဒိးဒုးအီၤတၢ်ပျီပျီရှဲရှဲဒီးသုးခိၣ်ကျၢၢ်နဒါန့ၣ် အဲၣ်စ့ဝါတဘၣ်ဆိကမိၣ်လၢအခိၣ်နကိးပူၤနီတဘျီဘျီတဂ့ၤ. နဟးထီၣ်လၢ KNDO နသ့ၣ်ညါ KNU ဂ့ၢ် ကစီဒီလီၤ. က့ၤဟီ ပတတြီဘၣ်. ဘၣ်ဆၣ်သနာ်က့ ပှၤကညီလၢအတၢ်ပာ်သူၣ်ပာ်သးကဲသိးနၤတဂၤနာ်က့ ပတလိၣ်ဘၣ်ဘၣ်လၢတၢ်ကရၢကရိအပူၤ မၤဟးဂီၤက့ၤတၢ်လီၤ. နဝါ ရှင်းတယ်နော်, ရှင်းရ နကနၣ်သ့မ့ၢ်ဧါ. မ့ၢ်ဟိးထီၣ်န့ၣ် လီၢ်ခၢၣ်သးတဆီၣ်ထွဲမၤစၢၤဘၣ်. သုးဝဲဒၣ်သုးရ့ၣ်တရ့ၣ်န့ၣ် က့တမၢတမၢလၢဟၢကီၢ်ချၢန့ၣ် လဲၤပာ်ဖဲလဲၣ်. ပှၤကဘၣ်လဲၤတီၣ်ပၠးထီၣ်နၤလၢစရူးစရီလၢလီၢ်ခၢၣ်သးမၤမနုၤလီၤ. နကဲဒုးယၤခိၣ်, နတၢ်ဖျဲတအိၣ်လၢဒုးယၤတကပၤ နတဘၣ်ဆဲးလီၤသးလီၢ်ခၢၣ်သးတၢ်ဂ့ၢ်တၢ်ကျိၤဘၣ်. လီၢ်ခၢၣ်သးန့ၣ် အစ့မ့ၢ်ပိၢ်မ့ၢ်မတၤဒ်လဲၣ်န့ၣ် အဖိအလံၤန့ၣ် လိၣ်ဘၣ်တၢ်ဖဲလဲၣ်န့ၣ် တမၤစၢၤဘၣ်တအိၣ်ဘၣ်. နအိၣ်လၢ KTLA ခါအံၤန့ၣ် နကအံၣ်ကအိၣ် နတၢ်တဲအါနီၤ ယတဲနၤ, နက့ၤလၢ KNLA နတၢ်အီၣ်တၢ်အီ ယကကွၢ်ပၠးစၢ်ဝဲ, ပှၤကဒိးအီၣ်ကဒိးအီနပျဲၢ်လၢလၢပှဲၤပှဲၤက့ၤဧါ, ယကကွၢ်ပၠးစၢ်, စုနၢလွံၢ်ဘိလၢအိၣ်တ့ၢ်လၢနဂီၢ်န့ၣ် အိၣ်ခိးကနၣ်ကွၢ်ဒီးလံထီၣ်နမဲာ်သၣ်ချံမ့ၢ်ထံမ့ၢ်ဆး တမ့ၢ်လၢအဝဲက့ၤလၢ KNLA အဃိန့ၣ် ယတဲအီၤတမ့ၢ်ဘၣ်နီၤ အဲၣ်စ့ဝါန့ၣ်, ခီဖျိလၢအတၢ်ပာ်ဒိၣ်ပာ်ထီလီၤအသး အတၢ်ထံၣ်ဒိၣ်ထံၣ်ထီလီၤအသးအါတလၢအဃိန့ၣ် ပကဘၣ်တဲအီၤ. ကဲသိးအဲၣ်စ့ဝါအတၢ်ပာ်သူၣ်ပာ်သး အိၣ်လၢ KTLA မၤလၢကစၢ်ကျိာ် လဲၤလၢကစၢ်ကျိာ် မၤလၢကစၢ်တၢ်ဘၣ်သးန့ၣ် က့ၤလၢ KNLA အကမၤလၢကစၢ်တၢ်ဘၣ်သး ကဲသိးဒီးလၢအိၣ် KTLA မၤပၠးအဲၣ်စ့ဝါ, မ့ၢ်နကန့ၢ်တၢ်ခွဲးတၢ်ယာ်ထဲလဲၣ်. ပှၤကညီလၢဆၢကမၣ်ဘၣ်နစ့ဒိၣ်န့ၣ် လီၢ်ကီကဒါဝဲကိးဂၤဒဲး, ဘၣ်က့ၤဃ့ကဒါကမၣ်ကဲသိးဒီးလၢမၢ်မိၢ်ဧါ, ကဲသိးဒီးနလဲၤတဲမၢ်မိၢ် ဖုဘၣ်ဝါအီၣ်နကျိၣ်နစ့, သုးခိၣ်ကျၢၢ်နဒါတမၤစၢၤနၤဘၣ်မတၤဒ်လဲၣ်, ဘၣ်က့ၤဃ့ကဒါကမၣ်လၢနအိၣ်က့ၤဟီဧါမကါ. ဝဲဒၣ်ပှၤန့ၣ် ပတၢ်ပာ်သူၣ်ပာ်သးယဲန့ၣ်တအိၣ်ဘၣ်. ဘၣ်ဆၣ်သနာ်က့ ခီဖျိလၢနလံၣ်ကမျၢၢ်အဃိန့ၣ် နကစၢ်ဝိး နကစၢ်က့ၤတူၢ်ကဒါ နတဘၣ်လိၣ်ပာ်ဒိၣ်သးလၢယၤနဲၣ်အိၣ်နလီၢ်ခံ, ဘိကၠီနံၤအိၣ်နလီၢ်ခံ, ဖုဘီအိၣ်နလီၢ်ခံ, နဘၣ်လိၣ်ပာ်ဒိၣ်နသးဘၣ်. ကွၢ်ပၠးစၢ် မုၢ်တနံၤပှၤကမၤနၤကဲလဲၣ်န့ၣ် နအိၣ်ခိးကွၢ်ပၠး နၢ်ဟူဧါ. လဲၤန့ၣ်ပှၤတတဲနၤဘၣ် လၢညါခါန့ၣ် သုးခိၣ်ကျၢၢ်နဒါပျဲနၤပျီပျီရှဲရှဲလီၤက့ၤ ဘျီန့ၣ်နဟးက့ၤကဒါ နတဲလၢယတလဲၤလၢၤဘၣ် မတၤဒု နဟးက့ၤကဒါ ပကအိၣ်ဖဲလီၤ ဖုယကပာ်တ့ၢ်နၤ ယသးကတိၤယဲလဲၣ် မတၤဒု နဟးတဲ လၢခံဘျီနသ့ၣ်စးဖီမးတကး နဟးတဲအီၣ်ညါသုးခိၣ်ကျၢၢ်နဒါဂ့ၢ်န့ၣ် ကဲသိးဒီးလၢဃဲသဲမုၣ်မးတကးဘၣ်. ပမ့မ့ၢ်ပိာ်မုၣ်ပကိးပဒိလီၤလၢဃဲသဲမုၣ်မးသ့ဒံး, ကွၢ်ပိာ်ခွါဟးတဲအီၣ်ပှၤဂ့ၢ် တကးဒံးဘၣ်ကဲဘၣ်လၢခိၣ်နၢ်ဒီတဂၤ ဝံၤဘျီန့ၣ် ထံဖိကီၢ်ဖိကမျၢၢ်ပာ်ဒိၣ်ပာ်ထီပှၤ, ထံဖိကီၢ်ဖိကမျၢၢ်ဆီၣ်ထွဲပှၤ, လံၣ်ထံဖိကီၢ်ဖိ, အီၣ်ထံဖိကီၢ်ဖိကပၢၤလၢတသ့ၣ်ညါလိာ်သးဘၣ်. နဆိကမိၣ်နမံၤမ့ၢ်တအိၣ်လၢ KTLA အပူၤဘၣ်လၢညါခါလံၤလံၤ, နဆိကမိၣ်န့ၣ်တၢ်ဆီၣ်ထွဲမၤစၢၤလၢလဲၤလီၤလၢအကလီၢ်ကလီၢ်လၢအထံန့ၣ် အကတုၤလၢနအိၣ် ဆိကမိၣ်နီတစဲးတက့ၢ်. နဝါ လၢ KNLA န့ၣ် သုးရ့ၣ်သုးဒ့န့ၣ် က့လဲၤလီၤတုၤလၢအကလီၢ်လၢအထံ 20 30, အဲၣ်စ့ဝါမးအဲၣ်စ့ဝါ အကအိၣ်ဧါ, ခိးကွၢ်ပၠးအဲၣ်စ့ဝါန့ၣ် အဂိၢ် နကလဲၤကဒါနဟူဧါ. အိၣ်ဒံးအဲၣ်စ့ဝါဂ့ၤအိၣ်ဒီဒူၣ်ဒံး. ဘၣ်ဆၣ်သနာ်က့ ဘၣ်မနုၤလၢယဘၣ်ဟဲတဲထးအဂ့ၢ်ဒ်လဲၣ်တနံၤညါအံၤန့ၣ်လၢ အဝဲတဲတၢ်န့ၣ်ကနၣ်တမုာ်ဘၣ်. ဝါတဘီဖးသီခါ, ဖးသီခါန့ၣ် အကျိာ်မတၤဒုလီၤ. တၢ်ကၢၣ်သံကျူသံဖံးအီၣ်မၤအီၣ်တၢ်လၢကီၢ်ချၢတမုာ်ဘၣ်ဘျီ ကဟးမၤအီၣ်လၢ အဝဲဒၣ်တၢ်ပၢၢ်ဆူးတၢ်ပၢၢ်ဆၢ ဘျီဃ့ထီၣ်တၢ်မၤစၢၤလၢ live ခိၣ်မးမနုၤလဲၣ် ဖးသီခါ. နသုးခိၣ်တဲဒၣ်တလိၣ်ဘၣ်တၢ်ဆီၣ်ထွဲမၤစၢၤလၢထံကီၢ်သၢဘ့ၣ်တဘ့ၣ်ဘၣ် ရှင်းရှင်းလီၤ. နဝါဖးသီခါ နထီၣ်ဝဲ live ခိၣ်နီတဘျီဒီး ယကကွံာ်လီၤနၤလၢဘိဒံး. ဟး ယဲန့ၣ် ဟဲစ့တဘ့ၣ်တဘ့ၣ်, သုးခိၣ်အဲၣ်စ့ဝါတၢ်ဖံးတၢ်မၤ, သုးခိၣ်အဲၣ်စ့ဝါတၢ်ဖံးတၢ်မၤအီၣ်ပကမၤ, သုးခိၣ်အဲၣ်စ့ဝါ KTLA KTLA ပှၤဆီၣ်ထွဲမၤစၢၤဘျီဒုး ဖးသီခါက့ၤယီၤကဒါဘီဘျီ ဟးဆိၣ်သုးခိၣ်ကျၢၢ်နဒါ ဟးတဲအီၣ်သုးခိၣ်ကျၢၢ်နဒါဂ့ၢ် တမ့ၢ်ပှၤကဲပှၤကညီနီတမံၤမံၤ, ပှၤနါစိၤ ပှၤအဲၣ်ဘၢဖိအဲၣ်ဘၢမါ, ပှၤတကျိာ်ပှၤတကျါဘၣ် ပှၤကၢၣ်သံကျူသံ. ပှၤကိးယၤသုးခိၣ်သီခါ သုးခိၣ်သီခါ မ့ၢ်အလဲၤခးပယီၤသံပှဲၤဒုလံလဲၣ်သ့ၣ်ညါဘၣ်. ကဲသိးဖးသီခါတၢ်ဂ့ၢ်တၢ်ကျိၤလၢဟးအဲၣ်ဘၢဖိအဲၣ်ဘၢမါတဒူၣ်န့ၣ်န့ၣ် ကဲသိးဒီးအဝဲသ့ၣ်ဟးတဲပိာ်စးလိတၢ်ဂ့ၢ်တၢ်ကျိၤန့ၣ် ကြၢးလၢပှၤနီၢ်ဟးထီၣ်လၢတၢ်ကရၢကရိအပူၤက့လီၤ. နဝါ, မ့မ့ၢ်ပှၤညီဒ်န့ၣ် ထံၣ်က့ၤမးလၢအဲၣ်စ့ဝါခံဂၤန့ၣ် ဟးလံထီၣ်ဒီး မဲာ်တၢ်ချံကဲဒိကအိ ဟးမကၠီၤပၠးတၢ်. မ့မ့ၢ်လၢအဝဲသ့ၣ်ကစၢ်တၢ်ဂ့ၢ်အီၤဒီး ပာ်ဘံၣ်ပာ်ဘၢပၠးဝဲ. နသုကရးတဘၢဘၢန့ၣ် စၢ်ပၠးမး, ယမ့ၢ်တဲဟၢ သုးခိၣ်ကျၢၢ်နဒါန့ၣ် ပှၤကဆိကမိၣ်ကဲအံၤကဲအံၤ ဆိကမိၣ်နီတဘျီဘျီတဂ့ၤနဝါ. သုးခိၣ်တၢ်ဂ့ၢ်တၢ်ကျိၤဒုး သုးခိၣ်ကျၢၢ်နဒါ ကဘၣ်လိၣ်ထီၣ်ရှင်းနသုလၢ line ခိၣ်အလီၢ်တအိၣ်ဘၣ်, တလိၣ်ထီၣ်ရှင်းဘၣ်. နသုတၢ်အိၣ်မူသကဲးပဝးန့ၣ်မး တလီၤဆီလၢတၢ်ဖိဃၢ်လၢ တၢ်ဖိဃၢ်ဆၣ်ဖိကီၢ်ဖိဟးလၢလွံၢ်ခီခီတဒူၣ်န့ၣ်ဘၣ်. Feel bad for ဖးသီခါ wife with four kids. တလိၣ်တဲလၢၤဘၣ်. ဝံၤန့ၣ် နမ့ၢ်တဲဖးကၠီဖးသီခါ နမၤန့ၣ်တသ့ဘၣ်, နဖိန့ၣ်အိၣ်ဒံးမတၤဒုး, သးမါန့ၣ်ကဲအံၤကဲနုာ် မတၤဒုးကဲကဲန့ၣ် တအဲၣ်ဘၢဖိအဲၣ်ဘၢမါဘၣ်ခါဒုး တ complain မုာ်အမါ, တုၤလၢမံၤထီၣ်သၣ်ထီၣ်လၢပိာ်မုၣ်ပိာ်မၢၤမါတဂၤန့ၣ်တဂ့ၤလၢၤဘၣ်. မတၤဒုးလဲၣ် ပိာ်ခွါအံၤန့ၣ် သတ္တိမရှိတဲ့ယောက်ျား အသုံးမကျတဲ့ယောက်ျား ဘၣ်ကိးဝဲဒၣ် ပယီၤကိးဝဲဒၣ်နဝါ. နောက်မိန်းမယူချင်မှ ကိုယ့်မိန်းမမကောင်းတဲ့အကြောင်း လိုက်ပြောနေတဲ့ကောင်တွေဆိုရင်လေ အသုံးမကျတဲ့ယောက်ျား တစ်ယောက်တည်းနေမှကောင်းတယ်နော်။ ပိာ်ခွါလၢလၢ ဟးတဲအီၣ်မါဂ့ၢ်ပိာ်ခွါတဒူၣ်န့ၣ် နဝါ သုမ့ၢ်သ့ၣ်ညါသုဖိသုဝၤန့ၣ် ဟးတဲအီၣ်သုဂ့ၢ်န့ၣ် သုအိၣ်တဂၤမးသၣ် ကဲသိးဖးသီခါန့ၣ် ယမါန့ၣ် အဝဲတအဲၣ်ယမိၢ်ဘၣ်, ယမိၢ်န့ၣ် ဘၣ်တူၢ်တၢ်ထဲလဲၣ်, ယမိၢ်ကသံလီၤ ယက့ၤလၢယမိၢ် ယမါတအဲၣ်ဘၣ်မတၤဒုး, မ့မ့ၢ်ကဲန့ၣ် နကဲပိာ်ခွါမ့ၢ်ယၤ နဆၢထၢၣ်မး, နဘၣ်လဲၤအဲၣ်ဘၢလၢနမါမး နဘၣ်တဲဖျါထီၣ်ဧါ. ပှၤကညီဘၣ်သးအဲၣ်ဘၢဖိအဲၣ်ဘၢမါ reason တအိၣ်ဘၣ် ဟးတဲကြီထီၣ်က့ၤတၢ်ဝဲပိာ်ခွါယဲန့ၣ် ဖးသီခါန့ၣ် ဟးက့ၤထီၣ်ထီၣ်ဝဲလၢကီၢ် USA အပူၤ, နဝါ ဖးသီခါန့ၣ် ဟးက့ၤထီၣ်ထီၣ်ဝဲလၢကီၢ် USA အပူၤ, ဟးက့ၤထီၣ်လၢကီၢ် USA အပူၤမ့ၢ်တုၤန့ၣ်မး ယကစၢ်လီၤကလဲၤထံၣ်အီၤလၢမဲာ်သကိးမဲာ်ကဆံၣ်နီၤတဲဒၣ်ယဲအံၤ, ဟးက့ၤထီၣ်ဒံးဖးသီခါ, ယဆိကမိၣ်နဟးက့ၤထီၣ်မ့ၢ်ဘူၣ်ဟးက့ၤထီၣ်ဒံး, ယကိၢ်ခိးကွၢ်နၤ လၢလၢကဘီယူၤကွ့န့ၣ် နဟးက့ၤကဘီယူၤကွ့ဖဲလဲၣ်တကွ့လဲၣ်, ယတမၤသံနၤဘၣ်, ယကဆံၣ်နီၤတဲသကိးနၤ ကွၢ်နမဲာ်ထံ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 , မ့ၢ်နကမၢၢ်တဘၢဘၢန့ၣ်ညါ, နလဲၣ်သံပာ်သံနက့ၤလီၤလၢန့ၣ် နဆိကမိၣ်နအိၣ်ကီၢ်ချၢနကဲမနုၤလဲၣ်ဟါ. အိၣ်လၢကီၢ်ချၢ ဟး စ့တဘ့ၣ်တဘ့ၣ်တဘ့ၣ် တဖံးတမၤတကျီတကျါတကျံ တနီတမံၤဘၣ် ပှၤအါကိးတသ့ဘၣ် ပှၤဖိအဝၤတဂၤတဖံးတမၤဘၣ်န့ၣ်ဧါ, မၤဆ့ၣ်နီၤလုၢ်အီၣ်ပၠးန့ၣ် ဝၤဝဲန့ၣ် ဝၤတၢ်ဘူၣ်ဖးဂ့ၤလံ. ယၤယကဆ့ၣ်နီၤလုၢ်အီၣ်နၤ ဖးသီခါ, နမ့ၢ်ကဲန့ၣ် ယဝၤယကဆ့ၣ်နီၤလုၢ်အီၣ်နၤ, နကဘၣ်အီၣ်မ့ၤတတိၢ်မဲာ်ထံလီၤတတိၢ်နၤဝၤ, နဖိနမါန့ၣ်အဂ့ၤတကဲလၢၤဘၣ်လံ. မၤထီၣ်သး, ယမါန့ၣ် တကဲန့ၣ်အသးက့ၣ်သံမတၤဒုး, နမါသးမ့ၢ်က့ၣ် နဘၣ်ပိာ်မၤထီၣ်ဖိလွံၢ်ဂၤ. အဲၣ်ဘၢမါမး မါသးက့ၣ်ဒီး အဲၣ်ဘၢမါဘၣ်ခီဒုး တၢ်သူၣ်က့ၣ်သးက့ၣ်ဒုးန့ၣ် နတတဲဘၣ်လီၤ. တၢ်ကၢၣ်သံကျူသံဖံးတၢ်မၤတၢ်, တၢ်ပနအိၣ်ဖဲမဲာ်တၢ်ကီ နဘၣ်လဲၤမူဝါထီၣ်, မူဝါထီၣ် 6 နၣ်ရံၣ်, တုၤလၢမုၢ်ဃ့လီၤ 2 နၣ်ရံၣ် နဘၣ်လဲၤဘီဒုး, လမၤတမုာ်ဘၣ်. တၢ်နးသံ, က့ၤလီၤဒီးမၤတၢ်ပၢၢ်ဆီ က့ၤမၤဘံၣ်ဘူတၢ်, က့ၤတဲအီၤပှၤဂ့ၢ် ကဲသိးဒီးပှၤပိာ်မုၣ်န့ၣ်, ကဲသိးဒီးဖးသီခါလၢအဲၣ်စ့ဝါန့ၣ် တဲနၤ, မ့မ့ၢ်ပိာ်မုၣ်န့ၣ် ဒၢထီၣ်အပၢ်ရိၣ်နီတဂၤဘၣ်. ပှၤကိးဝဲမဲာ်တလဲၤဒံၣ်ချံတဒူၣ်န့ၣ်. သုဆိကမိၣ်န့ၣ် ဖုနဒါန့ၣ် ပှၤတဲအီၤတဘၢဘၢအံၤ ပှၤတဲဆါအီၤတဘၢဘၢအံၤ အဲၣ်စ့ဝါတဂၤ ပကိးမ့ၢ်န့ၢ်န့ၣ် ဘၣ်လီၤ ယဲသိးဒီးဖုဘီတၢ်ကလုၢ်အိၣ်တခါန့ၣ်ထံဧါ. ခဲခဲသုကိးအဲၣ်စ့ဝါန့ၢ်လံ, သုကကွၢ်စး KTLA န့ၣ် အဲၣ်စ့ဝါအသုးကျိၤန့ၣ် အိၣ်ထီၣ်ဝဲ 405 အမ့ၢ်လဲၤပူပီလၢယၤနၤန့ၣ် အတၢ် 405 န့ၣ် လၢတၢ်ဒုးပျီပူၤတၢ်ကဟးက့ၤက့ၤထဲလဲၣ် နအိၣ်ခိးကွၢ်ပၠးနဟါ ခိၣ်နူာ်တအိၣ်ဘၣ် အီပီ ပာ်လီၤသးလၢဒုးယၤခိၣ် ခိၣ်နူာ်ညါန့ၣ် ထွံၣ်ခိၣ်နူာ်ဘၣ်ကိးဝဲ မင်းအောင်လှိုင် မင်းလိုက်အောင် မင်းလိုက်အောင် လဲ စစ်ခွေးနောက်လိုက်မယ် ဖးသီခါ အေး စစ်ခွေးနောက်လိုက်မှာပေါ့ အဲ့ဒီဖးသီခါ ဦးနှောက်မှမရှိတာ ဘာ သူကဒီအမေရိကန်မှာလာနေတာ ဘာမှမဟုတ်ဘူးလေ ငတုံ အင်္ဂလိပ်တစ်လုံးလည်းမပြောမတတ် ဟိုမှာပြန်သွားတော့ သုးခိၣ် သုးခိၣ်နဲ့ ဘုံနဲ့ ဘာဘုံလဲ စောက်ပဘုံ ဖးသီခါ န့ၣ် ခဲခဲအံၤန့ၣ်မး ထံဖိကီၢ်ဖိကမျၢၢ်ကိးဂၤဒဲး သုဆိကမိၣ်လၢစ့ဝါက့ၤလံဘျီ သုက ယတဲနၤ ဖုချၢၣ်က့ၤ အပျဲၢ်ပိာ်အခံဧါ အဲၣ်စ့ဝါန့ၣ် အပျဲၢ်န့ၣ် အိၣ်လၢတၢ်မဲာ်ညါလီၤအီၤခီလီၤ. မ့မ့ၢ် PDF တဒူၣ်န့ၣ်လီၤသးကညီၤမး ဖဲအဲၣ်စ့ဝါကတွံၢ်ဒုးဘၣ်လဲၤတၢ်တကျၢၤတကျံဘၣ်. မ့မ့ၢ်လၢပှၤကညီတဒူၣ်န့ၣ်ဒုး အတၢ်ဆၢသၢအိၣ်လၢပှၤကညီဒဲးမ့ၢ်န့ၣ် မ့ၢ်ဟးက့ၤကဒါန့ၣ် နဆိကမိၣ်န့ၣ်ကပိာ်အဲၣ်စ့ဝါခံ ဆိကမိၣ်တဂ့ၤ. ယကတဲနၤ ပှၤအိၣ်လၢ KNU တၢ်ပၢတၢ်ပြးဖးလၢဘျဲလံ, ပှၤအိၣ်လၢ KNDO တၢ်ပၢတၢ်ပြးဘျဲလံ. အဃိသတးန့ၣ် ပှၤဟးထီၣ် ဝံၤန့ၣ် အဝဲသ့ၣ်ကက့ၤဝဲနုာ်ကဒါ ပှၤကပိာ်ဝဲသ့ၣ်ခံဒ်သိးဒီး အဝဲသ့ၣ်ဆိကမိၣ်န့ၣ် ဆိကမိၣ်နီတဘျီတဂ့ၤ. နဟါ ယကတဲနၤအဲၣ်စ့ဝါ နယီၤကဒါဘီန့ၣ် နမ့ၢ်ယီၤလၢလၢ အဝဲဒၣ်သုးက့ ကဲသိးသုးက့ယဲၢ်မ့ၢ်ဂ့ၤနီၤ, လၢသုးက့သၢသုးက့ခံ ယတတဲနၤဘၣ်, နလဲၤဘီဖဲသုးက့ဃုဖဲနယၤနဒံၣ်ချံဖးလၢ်န့ၣ် sorry လီၤဒ့ဖိ, ကကိးနၤလၢဒ့ဖိဒံးဘၣ်မနုၤနခိၣ်နူာ်ဘီၣ်ဒံး က့တအိၣ်ကျိၣ်တအိၣ်ဘၣ်လၢညါခါဟးက့ၤလၢဘီကိးန့ၣ် ဟဲက့ၤဖျီၣ်ခံတ ဖျီၣ်ခံစပီၤတဘ့ၣ်ဆ့ကၤလဲၣ်ပျၢ်တဘ့ၣ်လီၤ တၢ်တအိၣ်နီတမံၤမံၤဘၣ်. တုၤလၢမံၤဒိၣ်ထီၣ်သၣ်ဒိၣ်ထီၣ်လၢ social media ပူၤထံၣ်န့ၣ် ပာ်ဒိၣ်ပာ်ထီလီၤသးတထံၣ်န့ၣ် တမ့ၢ်တၢ်ကျၢၤထဲထဲန့ၣ်ဘၣ်. တၢ်တဲန့ၣ်မး အဆါနမးပတဲဘၣ်ဒီဒူၣ်, ဘၣ်ဆၣ်သနာ်က့ဘၣ်ပာ်ယုာ်ဂၤတဲတစဲးတစဲး, နမ့ၢ်တဲတဘျီဃီန့ၣ်ဆါတထံၣ်လီၤ. နဘၣ်တဲတစဲးတစဲးလီၤ, နဘၣ်တဲတဟါစဲးတစဲးလီၤ ကဲန့ၣ်.